ဒီပုၢ်ဒီဝဲၢ်သ့ၣ်တဖၣ် တနံၤညါအံၤ ဒိးန့ၢ်ဘၣ်ကဒီးတၢ်ပရၢတဘ့ၣ် လၢအဟဲလၢသုးက့ 5 တကပၤ တၢ်ပရၢကွဲးဝဲဒၣ်ဒ်အံၤ, ပသုးက့ 5 ဟီၣ်ကဝီၤ ဒုးတၢ်ဆီတလဲအသးတအိၣ်ဒံးဘၣ်. သုးဒ့ခိၣ်တၢဆၢန့ၢ်ကီၢ်ပာ်စံးဝဲ, အဝဲအံၤန့ၣ်မ့ၢ်သုးဒ့ခိၣ်အတၢ်ကတိၤနီၤ, သုးဒ့ခိၣ်တၢအတၢ်ကတိၤ တဲဝဲဒၣ်လၢအခဲအံၤ ပဝဲ ပတဲလီၤတံၢ် တၢ်အိၣ်သး လၢကမၤသးဒ်လဲၣ်န့ၣ်တသ့ဒံးဘၣ်. ပယီၤတဖၣ်စ့ၢ်ကီး အတၢ်ရဲၣ်တၢ်ကျဲၤ ပဘၣ်ခိးကွၢ်အီၤလီၤ. လၢပဝဲတကပၤတခီ တၢ်ကလုၢ်ပဘၣ်ခိးဒံးအဃိ ပမၤနၢၤစိၤတသ့ဘၣ်. နာ်က့ ပအိၣ်ကတဲာ်ကတီၤပသးထီဘိလၢတၢ်မဲာ်ညါအဂီၢ်, ပဘၣ်ရဲၣ်ကျဲၤထီဘိလီၤ. အဝဲအံၤန့ၣ် တဲဝဲဒၣ် ဒ်သိးဒီးသုးတကပၤအတၢ်ပာ်ဖျါ အတၢ်ကတိၤအသိးန့ၣ်လီၤ. လၢတၢ်မဲာ်ညါတကပၤဃီန့ၣ် အသုဝဲသ့ၣ်တဖၣ်အိၣ်ကတဲာ်ကတီၤသးထီဘိန့ၣ်လီၤ တဲဝဲဒၣ်. လၢဒူသဝီတခီ အဝဲသ့ၣ်ခိးကနၣ်ဝဲတၢ်ကလုၢ်တခီခီ, ဘၣ်ဃ့အိၣ်ကဒၢအသးတခီခီ, ပသုးဖိဒီးခိၣ်နၢ်တဖၣ်ပမူပဒါအိၣ်အသိး, ဒ်ပမူဒါအိၣ်အသိးန့ၣ် လၢတၢ်မဲာ်ညါတပၤမ့ၢ်ဂ့ၤ, ဒူသဝီဖိအဂီၢ်မ့ၢ်ဂ့ၤ, ပဘၣ်ဟံးတၢ်ဘံၣ်တၢ်ဘၢ, ပဘၣ်ကနၣ်တၢ်ကလုၢ်ကွ့ၢ်ကွ့ၢ်လီၤ. မ့မ့ၢ်ပယီၤတဖၣ်ဒုး အိၣ်ဘူးဖဲအတ့ကျဲကပၤ ဒီးပျီကပၤသဝီခိၣ်ဃၢၤလီၤ. ပမ့ၢ်ကွၢ်လၢသဝီဖိဒုး ကက့ၤမၤ ကက့ၤဖံးမၤအဂီၢ်တညီတဘှါဒံးဘၣ်. ပခိၣ်ပနၢ်တဖၣ်ကမၤလၢအဂ့ၤကတၢၢ်, ပအိၣ်ဖှိၣ်တၢၣ်ပီၣ်ကတဲာ်ကတီၤပသးထီဘိစ့ၢ်လီၤ တဲဝဲဒၣ်. အခီပညီန့ၣ် လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တဲဝဲဒၣ်လၢသုးတကပၤန့ၣ် အိၣ်ဖှိၣ်တၢၣ်ပီၣ်တၢၣ်ပီသကိးဝဲဒၣ်စ့ၢ်ကီး အခီပညီလၢဒူသဝီသ့ၣ်တဖၣ်အဂီၢ်မ့ၢ်နီၤ. အခီပညီန့ၣ် တၢၣ်ပီၣ်တၢၣ်ပီဒၣ်မ့ၢ်ကဘၣ်မၤဒ်လဲၣ်. ခီဖျိလၢထံၣ်ဝဲဒၣ်လၢပှၤဒူဖိသဝီဖိသ့ၣ်တဖၣ်န့ၣ် တက့ၤအိၣ်ဘၣ်လၢအလီၢ်အကျဲဒံးဘၣ်. တနံၤအံၤ 18 4 2018, ဝံသးစူၤ 13 4 2018, အခီပညီတနံၤညါအံၤလီၤနီၤ. တဲဝဲဒၣ်ကျိသီၣ်ပတုာ်လီၤတစဲး မ့ၢ်သဂၢၢ်ဒီးဒူသဝီဖိ အခီပညီတဲဝဲဒၣ်ပယီၤန့ၣ်မ့ၢ်နီၤ, မ့ၢ်သဂၢၢ်ဒီးဒူသဝီဖိ မ့တမ့ၢ်ပှၤသုးဖိ ဒုၣ်ဒါတဖၣ်န့ၣ်ခးဝဲလီၤ. အဝဲသ့ၣ်အတၢ်အိၣ်သးအတၢ်ဟူးတၢ်ဂဲၤ အတၢ်ဟူးတၢ်ဂဲၤ အိၣ်ဆိးအလီၢ်ဖဲလဲၣ် ပသုးဖိတဖၣ်ဘၣ်လဲၤကွၢ်ဟုၣ်ကွၢ်စူၣ်အီၤ လၢတၢ်ပလီၢ်ပဒီပူၤလီၤ. အခီပညီဒ်သိးလၢညါတဘျီလၢယတဲန့ၣ်လီၤနီၤ, အခီပညီန့ၣ်မ့ၢ်အဲၣ်ဒိးသ့ၣ်ညါန့ၣ်ဒီး ပှၤသုးဖိန့ၣ် ဘၣ်လဲၤကွၢ်စူၣ်ဝဲဒၣ် ဒီးမ့ၢ်ထံၣ်ပှၤသုးဖိန့ၣ်ခးဝဲဒၣ်လီၤနီၤ. တၢ်ဃိဘၣ်လဲၤကွၢ်ဟုၣ်ကွၢ်စူၣ်အီၤ ဘၣ်ပလီၢ်ပဒီအသး နာ်က့ဆူညါတဲဝဲဒၣ်ပဟီၣ်ကဝီၤပူၤ ပတဲလီၤတံၢ်အဂ့ၢ်တဘၣ်ဒံးဘၣ်, မ့ၢ်ဆူၣ်ထီၣ်ဒုၣ်ဒါမ့ၢ်အၢထီၣ် ပဘၣ်ရဲၣ်ကျဲၤလီၤ. အခဲအံၤ ပဘၣ်ကနၣ်တၢ်ကလုၢ်လီၤ. တၢ်ပရၢန့ၣ်ကွဲးဝဲဒၣ်ထဲအံၤလီၤနီၤ. အဝဲန့ၣ်မ့ၢ်သုးဒ့ခိၣ်တဂၤတၢ်ပာ်ဖျါဘၣ်ဃးဒီးတၢ်အိၣ်သး လၢသုးက့ 5 တကပၤ တဲဝဲဒၣ်လၢအိၣ်ဒီးတၢ်စံးကတိၤ တၢ်ရဲၣ်လီၤကျဲၤလီၤ တၢ်တၢၣ်ပီၣ်တၢၣ်ပီသကိးစ့ၢ်ကီးဘၣ်ဃးဒီး လၢဒူသဝီဖိသ့ၣ်တဖၣ်အဂီၢ်မ့ၢ်ကဘၣ်မၤဝဲဒၣ်ဒ်လဲၣ်. ဘၣ်ဆၣ်နာ်က့ဒီးလၢယတၢ်ဆိကမိၣ်ဒ်ယဲတဂၤခီန့ၣ် ယဆိကမိၣ်လၢ ဒုၣ်ဒါတဖၣ်န့ၣ်မ့ၢ်တက့ၤဒံးဘၣ်ဒီး ပဆိကမိၣ်လၢပပျဲက့ၤပှၤဒူသဝီဖိသ့ၣ်တဖၣ်န့ၣ် တမ့ၢ်တၢ်လၢအညီဒံးဘၣ်. အဝဲန့ၣ်မ့ၢ်ယကစၢ်ဒၣ်ယဲတဂၤအံၤ တၢ်ထံၣ်ဘၣ်မနုၤအဃိသတးလဲၣ်, ဒ်သိးဒီးသုးဒ့ခိၣ်တဂၤပာ်ဖျါဝဲဒၣ်လီၤ. အခီပညီန့ၣ်ဒီး ပယီၤန့ၣ် မ့ၢ်ထံၣ်ပှၤသဝီဖိမ့ၢ်ဂ့ၤ, မ့ၢ်ထံၣ်ပသုးမုၢ်သံၣ်ဘိ, မ့ၢ်ထံၣ်ပပှၤသုးဖိမ့ၢ်ဂ့ၤ, အဝဲခးဝဲဒၣ်တပျၢ်ဃီလီၤတဲဝဲ. အဝဲန့ၣ်မ့ၢ်ပယီၤသ့ၣ်တဖၣ် အတၢ်သကဲးပဝးဒ်သိးဒီးယတဲလၢညါတဘျီန့ၣ်လီၤ. အဃိသတးဒီးန့ၣ် ယဆိကမိၣ်လၢကဆှၢက့ၤပှၤဒူဖိသဝီဖိ လၢအဟံၣ်အဃီအဂီၢ်န့ၣ်ဒုး တမ့ၢ်တၢ်လၢအညီဒံးဘၣ်. အဃိသတးဒီးကဘၣ်ခိးကွၢ်ဒံးခါဆူညါတစဲးဖိဒံး. အဃိသတးတၢ်လၢပဆၢမုၢ်လၢ်ဃီန့ၣ်ဒီး ပတဆၢနၢ်ဟူလၢ အတၢ်ဒုးတၢ်ယၤကကဲထီၣ်လၢဒိၣ်ဒိၣ်မုၢ်မုၢ်ဘၣ်. ဘၣ်ဆၣ်သနာ်က့ဒီး ပဆၢလၢအဝဲကပတုာ်ကွံာ်သးချ့ချ့စ့ၢ်ကီး လၢတၢ်ဂ့ၢ်အကဲထီၣ်သးသ့ၣ်တဖၣ်အံၤ. အဝဲန့ၣ်မ့ၢ်တၢ်ပရၢတဘ့ၣ်လၢဒိးန့ၢ်ဘၣ်လၢတနံၤညါအံၤ လၢသုးဒ့ခိၣ်တၢတဂၤ အတၢ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်သုးက့ 5 တကပၤ အတၢ်ဟူးတၢ်ဂဲၤန့ၣ်လီၤ. တၢ်ဘျုးလီၤ.